အိၣ်မူယိယိဖိနီတမံၤနီၤ. တၢ်ဂ့ၢ်တၢတခါလၢယအဲၣ်ဒိးတဲတနံၤညါန့ၣ် ဘၣ်ဃးဒီး ပကဘၣ်ပျဲတၢ်လၢအိၣ်ဒီးပှၤန့ၣ် အဒိၣ်ထီၣ်လၢအနီၢ်ကစၢ်, ပျဲအီၤလီၤ ဟ့ၣ်အီၤတၢ်ခွဲးတၢ်ယာ်လၢအကဒိၣ်ထီၣ်. ခံခါတခါလၢယအဲၣ်ဒိးတဲန့ၣ် လၢပကပလီၢ်သးဘၣ်ဃးဒီး တၢ်မၤဖၠါလၢတၢ်မ့ၢ်နီၤ. သၢခါတခါန့ၣ် ဘၣ်ဃးဒီး ပ ကြၢးဆိကမိၣ်ထံကဒါက့ၤမ့ၢ်နီၤ, သုပတသိၣ်လိဝဲဒၣ်ပဖိပလံၤ ဘၣ်ဃးလၢ ကသူတၢ်စွဲတၢ်တဂ့ၤမ့ၢ်နီၤ, ကကဲပှၤလၢအအိၣ်ဒီး mindset လၢအသူတၢ်စွဲတၢ်တဂ့ၤအဂီၢ်မ့ၢ်နီၤ. အဃိန့ၣ် ပကတဲဆိတၢတခါန့ၣ်နီၤ, တၢ်ကိးမံၤဒဲးလၢအိၣ်ဒီးနၤ, တၢ်ကိးမံၤဒဲးလၢနစူးအီၤမ့ၢ်နီၤ, ယတဲမးမးလီၤန့ၣ်ဧါနီၤ, တၢ်လၢအိၣ်ဒီးနၤန့ၣ် စူးဃာ်မးမးမ့ၢ်နီၤ, နစူးန့ၢ်အါဂ့ၤ နစူးန့ၢ်ဆါမ့ၢ်ဂ့ၤန့ၣ် စူးဃာ်အီၤမးမးမ့ၢ်နီၤ, နကစူးဃာ်တၢ်တမံၤမံၤအဂီၢ်န့ၣ်မ့ၢ်နီၤ, အဝဲနကဘၣ်ဟ့ၣ်အီၤတၢ်ခွဲးတၢ်ယာ်လၢ အဝဲ ကဒိၣ်ထီၣ်သးကွ့ၢ်ကွ့ၢ်မ့ၢ်နီၤ, အကဒိၣ်ထီၣ်ဝဲကွ့ၢ်ကွ့ၢ်မ့ၢ်နီၤ, အက compound အသးကွ့ၢ်ကွ့ၢ်မ့ၢ်နီၤ, တၢ်ဘၣ်ခါခါန့ၣ် ဆံးဆံးဖိခါန့ၣ်မ့ၢ်နီၤ, အဝဲဒၣ်အဒိၣ်ထီၣ်န့ၣ် နတပာ်သူၣ်ပာ်သးဘၣ်န့ၣ်ဧါနီၤ, တုၤလၢ တၢ်တခါန့ၣ်မ့ၢ်ဒိၣ်ထီၣ်ဒ်ဒိၣ်ထီၣ်ဒီး အဝဲမ့ၢ်ဒိၣ်ထီၣ်န့ၣ် အဖျါဒိၣ်ထီၣ်ဒ်ချ့အီၤလီၤန့ၣ်ဧါနီၤ, နဘၣ်ပလီၢ် နဘၣ်သ့ၣ်ညါတၢ်တခါန့ၣ်န့ၣ် တၢ်လၢအ compound သးခါန့ၣ် သီသီခါန့ၣ် ကကဘှီနတူၢ်ဘၣ်လၢနတထံၣ်တၢ်လီၤဆီဘၣ်, သနာ်က့သ့ၣ် မုၢ်ကအိၣ်ဝဲတနံၤလၢ အဝဲဒိၣ်ထီၣ်အစ့မ့ၢ်လွဲၢ်လံဘျီန့ၣ် အဝဲဒိၣ်ထီၣ်ကွ့ၢ်ကွ့ၢ်လီၤမ့ၢ်နီၤ, အဒိ ယကဟ့ၣ်ဒုးနၤအဒိမ့ၢ်နီၤ, တၢ်ကိးမံၤဒဲးလၢနစးအီၤန့ၣ် နကဘၣ်စးအီၤလၢဆံးဆံးဖိမ့ၢ်ဧါနီၤ, ပမ့ၢ်တဲလၢပကညီတၢ်လဲၤခီဖျိအီၤဒ်န့ၣ်န့ၣ်ဧါနီၤ, ခိၣ်တိန့ၣ်ဒုး ကဟးဆါအီၤ တၢ်ဒိးတၢ်လၣ်သဲးမ့ၢ်ဧါနီၤ, ကစူယွဲၢ်ဒိးသဲးလၢလံာ်ဘၣ်ပူၤန့ၣ် နကဆါအီၤမ့ၢ်နီၤ, အဝဲန့ၣ် ဘျီန့ၣ် နကစူးဃာ်စ့တစဲးတစဲးမ့ၢ်ဧါနီၤ, နစူးဃာ်စ့မ့ၢ်န့ၢ်အါဘျီန့ၣ် နကဘုၣ်လၢဆီသဲးမ့ၢ်ဧါနီၤ, နကဘုၣ်လၢဆီဘျီန့ၣ် နဆီမ့ၢ်အါထီၣ်န့ၣ် နကဆါအီၤနဆီန့ၣ် နကန့ၢ်အါစ့အါထီၣ်တစဲးမ့ၢ်ဧါနီၤ, ဆီအဘ့ၣ်ဒိၣ်ထီၣ်ဒီး နဆါဘၣ်ဒီး အပှ့ၤဒိၣ်ထီၣ်တစဲးမ့ၢ်ဧါနီၤ, အဃိန့ၣ်န့ၣ် အဝဲကယီကယီန့ၣ် လၢနကဘုၣ်ဆါဆီအလီၢ်န့ၣ် နကဆါကဒါအံၤလၢ မဲာ်တဲးလဲးသဲးဧါ သိသဲးဧါမ့ၢ်နီၤ, အဝဲဒၣ်န့ၣ် ကယီကယီကယီ နဘုၣ်ဆါမဲာ်တဲးလဲးသိသဲးအစ့မ့ၢ်မ့ၢ်ပျံၤထီၣ်န့ၣ်မ့ၢ်နီၤ, အဝဲဒၣ်နဆါဘၣ်အဒုဒီးအပှ့ၤဒိၣ်ထီၣ်က့ၤလီၤမ့ၢ်ဧါနီၤ, မဲာ်တဲးလဲးသိဒီး လၢခံတပတီၢ်န့ၣ် နကဆါကဒါအံၤလၢကျီၢ်သဲးမ့ၢ်ဧါနီၤ, လၢကျီၢ်သဲး, အဃိန့ၣ်န့ၣ် တၢ်ကိးမံၤဒဲးန့ၣ် ပစးအီၤလၢ ဆံးဆံးဖိခါ ဝံၤဘျီန့ၣ် ကယီကယီန့ၣ် ပ build ဒိၣ်ထီၣ်အီၤမ့ၢ်နီၤ, အဝဲပမၤဒိၣ်ထီၣ်အီၤအဃိန့ၣ် အဝဲကယီကယီန့ၣ် ပဆါကဒါက့ၤလၢ ကဆါတၢ်ဒိးတကဒိၣ်တဘးအဂီၢ်န့ၣ် ပဆါကဒါက့ၤလၢဆီတဘ့ၣ် 10 သဲး တဘ့ၣ် 20 သဲး, ဘျီန့ၣ် ကယီကယီကဲအီၤကဒါက့ၤလၢ သိမဲာ်တဲးလဲးတဒု ခံပီၢ်သဲးသၢပီၢ်သဲး, လၢခံကယီကယီကျီၢ်သဲးတဒုလၢ လွံၢ်ပီၢ်ယဲၢ်ပီၢ် ဃိးပီၢ်သဲးမ့ၢ်ဧါနီၤ, အဃိန့ၣ်န့ၣ် တၢ်လၢနမၤကိးမံၤဒဲးန့ၣ် ပျဲအီၤလၢအကဒိၣ်ထီၣ် ကွ့ၢ်ကွ့ၢ် န့ၣ်မ့ၢ်နီၤ, okay အဝဲန့ၣ်န့ၣ် တၢတခါနီၤ ပျဲတၢ်ကိးမံၤဒဲး က compound အသးမ့ၢ်နီၤ, ခံခါတခါလၢယအဲၣ်ဒိးတဲတဟါညါဟီဒ်န့ၣ် ပဘၣ်ပလီၢ်သးမ့ၢ်နီၤ, shortcut တၢ်လၢ တၢ်တမံၤန့ၣ် ပှၤတနီၤနီၤန့ၣ် ဘၣ်သးကဲဒိၣ်ထီၣ်ချ့ချ့ ဘၣ်သး န့ၢ်အမျးချ့ချ့န့ၣ်နီၤ, မ့ၢ်မၤမ့ၢ်မ့ၢ်န့ၣ် ဘၣ်သးမၤလၢအဖးဒိၣ်တထံၣ်ဃီယဲန့ၣ်မ့ၢ်နီၤ, ဘၣ်ပလီၢ်သးတၢ်တခါန့ၣ်မ့ၢ်နီၤ, တၢ်လၢ တၢ်ကိးမံၤဒဲးန့ၣ် တၢ်သးစူၤဒီးတၢ်ဆၢကတီၢ်န့ၣ် မၤနၢၤတၢ်ခဲလၢာ်လီၤမ့ၢ်နီၤ. ပှၤလၢအသးလီတၢ်လၢ shortcut shortcut ဒ်န့ၣ်မ့ၢ်နီၤ, တမ့ၢ်လၢတၢ်ကအိၣ်ဒီးအီၤဂၢၢ်ဂၢၢ်ကျၢၤကျၢၤဘၣ်န့ၣ်နီၤ. တၢ်သ့တၢ်ဘၣ်ဒၣ်လဲာ်န့ၣ်နီၤ, ပှၤတနီၤနီၤန့ၣ် အဒိယသးန့ၣ်နီၤ, နမၤ နကကဲထီၣ်ကသံၣ်သရၣ်တဂၤမ့ၢ်နီၤ, နဘၣ်မၤလိတၢ်လၢ 7 နံၣ် 8 နံၣ်မ့ၢ်ဧါ. နမၤလိတၢ် 7 နံၣ် 8 နံၣ်န့ၣ် အဝဲ တၢ် 7 နံၣ် 8 နံၣ်အတီၢ်ပူၤန့ၣ် တၢ်လၢနမၤလိသ့ၣ်တဖၣ်န့ၣ် န့ၢ်ဒီဒိၣ်, နတၢ်သ့ၣ်ညါသ့ၣ်အိၣ်ဒီဒိၣ်မ့ၢ်ဧါနီၤ. ဂ့ၤဒိၣ်န့ၢ်ဒံးပှၤလၢ လဲၤပှ့ၤဝဲဒၣ် လဲၤမး လဲၤပှ့ၤဃုာ်ဝဲဒၣ်လဲၤမး, လဲၤပှ့ၤဒၣ်ပှၤလဲၤမးလၢ illegally မ့ၢ်နီၤ, ဒ်သိးလၢကကဲထီၣ်ဘၣ်ကသံၣ်သရၣ်အဂီၢ်, အကစၢ်အီၤဒုးတထီၣ်ကၠိဘၣ်, သနာ်က့ အဝဲလဲၤပှ့ၤဃုာ်ဝဲဒၣ်ပှၤလဲၤမးတဂၤဂၤ ဒ်သိးလၢ အကကဲဘၣ်ကသံၣ်သရၣ်အဂီၢ်, ပှၤတဂၤဂၤန့ၣ် နမ့ၢ်သ့ၣ်ညါလၢတထီၣ်ဘူးဝဲဒၣ် ကၠိနီတဘျီဘၣ် ကဲကသံၣ်သရၣ်ဒီး တမ့ၢ်လၢနဘၣ်သးလဲၤလၢအအိၣ်ဘၣ်မ့ၢ်ဧါနီၤ, အဃိန့ၣ် တၢ်ကိးမံၤဒဲးန့ၣ် တဘၣ်နာ်တဂ့ၤ, ပှၤမ့ၢ်တၢ်လၢ shortcut shortcut န့ၣ် တဘၣ်နာ်အီၤတဂ့ၤမ့ၢ်နီၤ, အဝဲဒၣ် မၤတၢ်န့ၣ် မၤအီၤတပတီၢ်ဘၣ်တပတီၢ်န့ၣ်ဧါနီၤ, စးထီၣ်အ foundation စးထီၣ်ခီၣ်ခါ ကဖီ တပတီၢ်ဝံၤတပတီၢ် အဆံးနာ်က့သ့ၣ် စးထီၣ်ဆိယဲန့ၣ်မ့ၢ်နီၤ, တပတီၢ်ဝံၤတပတီၢ် တပတီၢ်ဝံၤတပတီၢ် တပတီၢ်ဝံၤတပတီၢ်ဝံၤမးန့ၣ် မၤအီၤ ဂၢၢ်ဂၢၢ်ကျၢၤကျၢၤမ့ၢ်နီၤ, ဂံၢ်ထံးခီၣ်ထံးန့ၣ် ဝံၤမး အဝဲဒုးဒိၣ်ထီၣ်အီၤ ကွ့ၢ်ကွ့ၢ်ယဲန့ၣ်မ့ၢ်နီၤ, ပှၤတနီၤနီၤန့ၣ် အိၣ်ခိးတၢ်ချုးဘၣ် ဘၣ်သးလီတၢ်လၢအကလဲၤထီၣ်လဲၤထီကအီၣ်မံၤတထံၣ်ဃီန့ၣ်ဧါနီၤ, မၤတၢ်တထံၣ်ဃီမ့ၢ်တထံၣ်ဘၣ်အမျးဘၣ်န့ၣ် အဝဲသ့ၣ်ဟ့ၣ်ဆူၣ်လီၤမ့ၢ်နီၤ, တဘၣ်မ့ၢ်ပှၤကန့ၣ်တဂ့ၤမ့ၢ်နီၤ, မၤတၢ်န့ၣ် သူၣ်ထီၣ် foundation မ့ၢ်ကျၢၤမ့ၢ်နီၤ, အခါခဲန့ၣ် ပှၤက promise နၤ တၢ်မ့ၢ်နီၤ, နမ့ၢ် ลงทุน လီၤက့တကလးန့ၣ် နကန့ၢ်ကဒါက့ၤ ခံကလးလၢအစိအချ့ယဲန့ၣ်ဧါနီၤ, အဝဲဒၣ် တၢ်ကဲန့ၣ်န့ၣ် ဘၣ်ပလီၢ်သးက့မ့ၢ်နီၤ, အတလီၤနးဘၣ်န့ၣ် အတလီၤနးဘၣ်လီၤမ့ၢ်, ကဲန့ၣ်မ့ၢ်နီၤ, အဃိန့ၣ်န့ၣ် ဘၣ်ပလီၢ်သး ပှၤမ့ၢ်တဲနၤလၢ နက make quick money ဒီး နက make big profit န့ၣ် အဝဲဒၣ်တၢ်ဒ်န့ၣ်ဘၣ်ပလီၢ်သးမ့ၢ်နီၤ, တၢ်လၢ န control အီၤလၢနကစၢ်တန့ၢ်ဘၣ်န့ၣ် တလိၣ်မၤပာ်သဲးသးဘၣ်မ့ၢ်နီၤ, ယအဲၣ်ဒိးတဲ ကတၢၢ်တခါ တနံၤညါအံၤန့ၣ် ယအဲၣ်ဒိးတဲလၢ ဘၣ်ဃးဒီး ပလီၢ်သးတၢ်လၢ ပမၤဂုာ်ပဖိပလံၤသ့ၣ်တဖၣ်န့ၣ် ပဘၣ်ပလီၢ်သးမ့ၢ်နီၤ, မ့ၢ်ပသိၣ်လိပဖိလၢကကဲ consumer မ့ၢ်နီၤ ပမ့ၢ် ပဖိသးလီတၢ်တခါ လိၣ်ဘၣ်တၢ်တခါ ပမ့ၢ်ပှ့ၤန့ၢ်အီၤ ပှ့ၤန့ၢ်အီၤ ပမ့ၢ်အဝဲန့ၣ် ပပျးဒိပျးတဲာ်ပဖိလၢ ကဲဘၣ်ပှ့ၤတၢ် ဘၣ်ပှ့ၤတၢ် ဘၣ် consume တၢ် ဘၣ် consume တၢ် ကဲပှၤလၢအသူစွဲတၢ်ဖိလီၤမ့ၢ်နီၤ, သနာ်က့လၢနကသိၣ်လိဂုာ် တၢ်လၢနမၤကိးနံၤကိးနံၤဒဲးန့ၣ် နဖိနာ်က့သ့ၣ် မၤလိပှီၤကန့ၣ်က့လီၤန့ၣ်နီၤ, အဃိန့ၣ်န့ၣ် လၢနကကဲပှၤညီလၢ consume တၢ် ဟးပှ့ၤတၢ် ဟးသူတၢ်စွဲတၢ်အလီၢ်န့ၣ်မ့ၢ်နီၤ, သိၣ်လိဂုာ်နဖိလၢကဘၣ်ပၢတၢ်ဒ်လဲၣ်ယဲန့ၣ်မ့ၢ်နီၤ, ပၢတၢ်တမံၤမံၤ ပၢတၢ်ထူးတၢ်တီၤဧါ, ပၢကျိၣ်စ့ဧါ, ပၢဟံၣ်ဧါ, ပၢကသ့ၣ်ဧါ, ပၢကျီၢ်ဧါ, ပၢဟီၣ်ခိၣ်ဧါ, တၢ်တမံၤမံၤန့ၣ်မ့ၢ်နီၤ, သိၣ်လိဂုာ်နဖိလၢကဘၣ်မ့ၢ်ပှၤလၢအပၢတၢ်မ့ၢ်နီၤ, ပၢထူပၢလွဲဧါ, တၢ်လၢအလုၢ်ဒိၣ်ပှ့ၤဒိၣ်တမံၤမံၤန့ၣ် သိၣ်လိအီၤလၢ ပှၤန့ၣ် ပကဘၣ်ကဲပှၤလၢအပၢတၢ်, တမ့ၢ်ပသိၣ်လိဂုာ်ဝဲသ့ၣ်မးမးလၢကဘၣ်သူတၢ်ပှ့ၤတၢ်စွဲတၢ် ဟးပှ့ၤသီပှၤ brand ဒဲးကဲန့ၣ်ဘၣ်မ့ၢ်နီၤ, ဝဲဒၣ် လၢန့ၣ်အလီၢ်န့ၣ် သိၣ်လိဂုာ်နဖိလၢ ကဘၣ်ပၢ လၢကဟးသူပှၤ brand အဂီၢ်န့ၣ် သိၣ်လိဂုာ်နဖိလၢကဘၣ်ပၢအကစၢ် brand ဒၣ်ဝဲမ့ၢ်နီၤ, ယန့ၣ်န့ၣ် အဒိယသိးနဒုးအိၣ်ထီၣ်ဝဲဒၣ်န brand မံၤမံၤ န company တမံၤမံၤလၢအကဲနတၢ် ဘျီန့ၣ် နသိၣ်လိဂုာ်နဖိလၢ ကဘၣ် ကွၢ်ထွဲယၤလဲၣ်, ဒုးဒိၣ်ထီၣ်ယၤလဲၣ်, ဒီးမၤအါထီၣ်အလဲၣ်မ့ၢ်နီၤ, အဃိန့ၣ် အကတၢၢ်တခါန့ၣ် အရ့ဒိၣ်ကတၢၢ်လီၤမ့ၢ်နီၤ, ယအဲၣ်ဒိးတဲန့ၣ် တၢ်လၢပမၤကိးနံၤဒဲးန့ၣ် ပတတဲလၢပတသိၣ်ပဖိလၢထးခိၣ်ဘၣ်နာ်က့သ့ၣ်န့ၣ် ပဖိန့ၣ်ကွၢ်လိဘျီန့ၣ် အမၤပိာ်ပခံန့ၣ်ဧါနီၤ, အဃိန့ၣ် တမ့ၢ်လၢပဟးပှ့ၤတၢ်တသ့ဘၣ်ယဲန့ၣ်ဒုး တမ့ၢ်ဘၣ်ယဲန့ၣ် တမ့ၢ်ယဘၣ်မ့ၢ်နီၤ, တၢ်လၢအလိၣ်ဒိၣ်ဒိၣ်န့ၣ် ပဘၣ်ပှ့ၤက့ၤသနာ်က့သ့ၣ်ဟီဒုးန့ၣ် အရ့ဒိၣ်လၢပကဘၣ်သိၣ်လိပဖိလၢကဘၣ်ကဲပှၤလၢအပၢတၢ်ဒ်လဲၣ်, အ maintain တၢ်ဒ်လဲၣ် ဒီးအ grow တၢ်ဒ်လဲၣ်ယဲန့ၣ်မ့ၢ်နီၤ, အဃိန့ၣ် နအဲၣ်ဒိးသံကွၢ်လီၤတံၢ်ဘၣ်ဃးဒီးတၢ်လၢတနံၤညါယတဲတမံၤမံၤက့ၤဧါမ့ၢ်နီၤ, တထံၣ်န့ၣ်ယအဲၣ်ဒိး ယက့ၤတဲသ့ၣ်နီၣ်က့ၤန့ၣ် ဘၣ်ဃးလၢ ပပျဲတၢ်ခွဲးတၢ်ယာ် ပပျဲတၢ်လၢအိၣ်ဒီးပှၤန့ၣ်လၢ ကဒိၣ်ထီၣ်တဆီဘၣ်တဆီဘျီန့ၣ် ကဒိၣ်ထီၣ်ကွ့ၢ်ကွ့ၢ် က compound အသးကွ့ၢ်ကွ့ၢ်မ့ၢ်နီၤ. ခံခါတခါဒ်န့ၣ် ပလီၢ်သးလၢ shortcut န့ၣ်နီၤ, တၢ်အဲၣ်ဒိးမၤဖၠးလၢ်ဒၣ်သဲးယဲန့ၣ်မ့ၢ်နီၤ, ပလီၢ်သးတၢ်တခါန့ၣ် လၢန့ၣ်အလီၢ်န့ၣ် မၤတၢ်တပတီၢ်ဝံၤတပတီၢ် တပတီၢ်ဝံၤတပတီၢ် မၤအီၤအခီၣ်ထံးဂၢၢ်ဂၢၢ်ကျၢၤကျၢၤနီၤ. သၢခါတခါန့ၣ် ပလီၢ်သးတၢ်လၢပသိၣ်လိပဖိသ့ၣ်တဖၣ်န့ၣ်မ့ၢ်နီၤ, လၢပကသိၣ်လိပဖိလၢကသူတၢ်စွဲတၢ် ဟးပှ့ၤတၢ်အလီၢ်န့ၣ် ပသိၣ်လိပဖိလၢကဘၣ်ပၢတၢ်ဒ်လဲၣ် ကွၢ်ထွဲတၢ်ဒ်လဲၣ် ဒီးမၤဒိၣ်အီၤတၢ်ဒ်လဲၣ် ကန့ၣ်နီၤ. ဆၢမုၢ်လၢ်လၢတနံၤညါ video ကကဲဘျုးလၢနသုဘၣ်က့နီၤ. ထံၣ်လိာ်သး, bye bye.